လၢဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တဂီၤညါအံၤ ယကဟဲတဲပၠးဂ့ၤသုတၢ်ကစီၣ်တခါ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ sanook.com အတၢ်ကစီၣ်, ယိၤအတၢ်ကစီၣ်, ကွဲးလီၤဝဲဒၣ်ဖဲမဟါတနံၤနီၤ, ဖဲ 6 6 2020, တၢ်ဆၢကတီၢ်န့ၣ် ဂီၤခီ 6 နၣ်ရံၣ်နီၤ. တၢ်ကစီၣ်ခိၣ်တီကွဲးဝဲဒၣ်လၢကၠီၣ်တဲၣ်ကျိာ် တဲဝဲဒၣ် ฝรั่งพิการช่วงล่างสุดช้ำ สาวไทยหลอกเงิน 10 ล้าน ดูแลดีจนตายใจก่อนออกไลน์ တဲဝဲဒၣ်လၢကီၢ်လၤဝါတဂၤ လီၤဘျ့လၢ စးထီၣ်လၢအခံကိၢ်လီၤကဒါက့ၤလၢအဖီလာ်န့ၣ် တဲဝဲဒၣ် ယိၤမုၢ်လံၣ်အီၣ်စ့အကကွဲၢ် 10, တိခိၣ်န့ၣ်ဒုးတဲဝဲဒၣ်လၢ တၢ်ကွၢ်ထွဲအီၤမုာ်နီၤ, ဘၣ်ဆၣ်နာ်က့ဒီးလၢခံန့ၣ် တၢ်တကွၢ်ထွဲအီၤလၢၤဘၣ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ဒ်အံၤ, ဖဲလါထီၣ် 5 သီ 6 2020, ပှၤမၤတၢ်ကစီၣ်န့ၣ် လဲၤဝဲဒၣ်ဆူကီၢ်လၤဝါတဂၤ, အမံၤဝဲဒၣ်လၢ Gerhard, ဝံသးစူၤ ယဖးမ့ၢ်ကမၣ်ဝံသးစူၤနီၤ, Gerhard တဂၤအံၤန့ၣ် အသးအိၣ်ဝဲဒၣ် 49 နံၣ်, ကဲဝဲဒၣ်ပှၤအီစထြ့လယါ ဒီးတဲဝဲဒၣ်ပှၤဝဲန့ၣ် လီၤဘျ့ဝဲဒၣ်စးထီၣ်လၢအခံကိၢ်န့ၣ် လီၤလၢအခီၣ်တခီ, ဒီးပှၤလဲၤအိၣ်အီၤဆၢကတီၢ်ခါန့ၣ် အဝဲဒၣ်အိၣ်ဝဲဒၣ်လၢ ပှၤကွၢ်ထွဲဝဲဒၣ်ပှၤသးပှၢ်အလီၢ် အမံၤဝဲဒၣ်လၢ Sunshine International, အိၣ်ဝဲဒၣ်တၢ်လီၢ်န့ၣ်လၢ ဟူးဟံၣ် လၢ ประจวบคีรีขันธ์ အကီၢ်ဆၣ်အကီၢ်ရ့ၣ် ဒီးဘၣ်မနုၤဃိသးလဲၣ်န့ၣ် တဲဝဲဒၣ်ပှၤကစီၣ်န့ၣ် ဝံသးစူၤ ပှၤမၤတၢ်ကစီၣ်န့ၣ် နၢ်ဟူဘၣ်ဝဲဒၣ်လၢပှၤအီစထြ့လယါခွါတဂၤအံၤန့ၣ် ယိၤမုၢ်လံၣ်အီၣ်အီၤ, ယိၤမုၢ်တဂၤန့ၣ် အကဲဝဲဒၣ်ပှၤနီၣ် taxi နီၤ, နီၣ် taxi န့ၣ် လံၣ်အီၣ်ဝဲဒၣ်ကီၢ်လၤဝါတဂၤအံၤန့ၣ် အကကွဲၢ် 10 လၢစ့ယိၤညါ, အဃိသတးဒီးန့ၣ် တဲဝဲဒၣ်ခါခါအံၤန့ၣ် ကီၢ်လၤဝါတဂၤန့ၣ် ပကတဲတ့ၢ်မးကယဲၢ်မ့ၢ် တၢ်ထူးတၢ်တီၤလၢအိၣ်ဒီးအီၤသ့ၣ်တဖၣ်န့ၣ် အတၢ်တအိၣ်နီတမံၤလၢၤဘၣ်. ခီပညီပှၤလံၣ်အီၣ်လၢာ်ကၠီပျီမီၢ်န့ၣ်လီၤ. အဃိသတးဒီးအဝဲဒၣ် ဘၣ်လဲၤ ပကတဲကလဲၣ်ဟီလဲၣ် လဲၤဃ့အိၣ်ကဒုဝဲဒၣ်လၢပှၤကွၢ်ထွဲ ပှၤသးပှၢ်အလီၢ်လၢပကိးဝဲဒၣ်မံၤလၢ Sunshine International အတၢ်လီၢ်န့ၣ်လီၤ. ခီဖျိလၢပကတဲတ့ၢ်မး အဝဲ အစ့တအိၣ်လၢကကူစါယါဘျါက့ၤ အကစၢ်သးလၢၤဘၣ်, ဒီးအစ့န့ၣ်လၢာ်ကွံာ်ဝဲဒၣ် လၢယိၤမုၢ်နီၣ် taxi တဂၤအဃိအံၤန့ၣ် ခဲလၢာ်ခဲဆ့လံန့ၣ်လီၤ. တဲဝဲဒၣ်အနီၢ်ကစၢ်ဒၣ်ဝဲန့ၣ် ဂုာ်ကျဲးစၢး မၢပၢၤကီၢ် မၢပီၢ်ရီ မၢပှၤလၢအသ့ဘၣ်ဃးဒီးတၢ်သိၣ်တၢ်သီန့ၣ် လူၤန့ၢ်က့ၤအီၤယိၤမုၣ်တဂၤအံၤ, ဘၣ်ဆၣ်သနာ်က့ လူၤဝဲဒၣ်တန့ၢ်တသ့ဒံးဘၣ်, ဒီးဖဲအပူၤကွံာ်ဒီးတဲဝဲဒၣ် အဝဲဘၣ်ဒီးတၢ်ဆူးတၢ်ဆါအဆၢကတီၢ်ခါအဃိသတးဒီးန့ၣ် ပှၤလူၤန့ၢ်အီၤ တကျၢၤသူၣ်တကျၢၤသးဘၣ်န့ၣ်လီၤ. အဝဲကီၢ်လၤဝါတဂၤအံၤအမံၤလၢ Gerhard ယိၤကွဲးဝဲဒၣ်ကန့ၣ်နီၤ, Gerhard ပှၤအီစထြ့လယါတဂၤအံၤန့ၣ် တဲပၠးဝဲတဲဝဲဒၣ်လၢသးဝဲန့ၣ်နီၤ, တၢ်ဆါအိၣ်လၢခီဖျိလၢသးဃံလၢအချၢ ကအိၣ်ဝဲဒၣ်နံၣ် 20 လံ, အဃိသတးဒီးခီဖျိလၢသးဃံလီၤကထြုာ်န့ၣ်ဒီး အဝဲသးခီၣ်အလီၤကဒါလၢသးခီၣ်နီၤ, သးခီၣ်န့ၣ် ပကတဲတ့ၢ်မးလၢသူအီၤတသ့လၢၤဘၣ်, ကအိၣ်ဝဲဒၣ် 2 နံၣ်လံ, စးထီၣ်ဝဲဒၣ်လၢသးလီၤဘျ့လၢသးခီၣ်န့ၣ် ကအိၣ် 2 နံၣ်လံ, အဃိသတးန့ၣ်ဒီး ဖဲန့ၣ်အခါန့ၣ် သးဟဲဟးလိာ်ကွဲဝဲဒၣ်လၢယိၤကီၢ်, ဟဲဟးလၢယိၤကီၢ်ဒီး ပကတဲတ့ၢ်မးလၢတဲဝဲသးတိလိာ်သးဒီးယိၤမုၣ်နီၣ် taxi တဂၤ, အမံၤလိာ်ကွဲလၢ Amy, Amy တဂၤအံၤန့ၣ် အသးအိၣ်ဝဲဒၣ် 49 နံၣ်, မ့ၢ်ဝဲဒၣ်ယိၤမုၣ်လၢကံၢ်မဲ, တိခိၣ်န့ၣ် တဲဝဲဒၣ်တၢ်တဲတၢ်ဒီးသးမုာ်ဂ့ၤမး, နီၣ်ထီၣ်နီၣ်လီၤဆှၢသး လဲၤလၢန့ၣ်လဲၤလၢအံၤ, တဲတကံၢ်တဲတကိးတၢ်မုာ်ဂ့ၤမး, ဒီးတဲဝဲဒၣ်ဖဲသးဟးထီၣ်ဟးလီၤ သးကဲပှၤဟဲဟးလိာ်ကွဲအဆၢကတီၢ်ခါန့ၣ်ဒီး တၢ်ကွၢ်ထွဲသး ကၠၢ်ကၠၢ်နးနး, လဲၤဂုာ်သးလၢတၢ်လီၢ်တၢ်ကျဲလၢသးအဲၣ်ဒိးလဲၤသ့ၣ်တဖၣ်, ဝ့ၢ်တဘျုးဖျၢၣ်ညါလၢယိၤကီၢ်န့ၣ်, အဃိသတးဒီးန့ၣ်ဒီး တုၤမ့ၢ်လၢသးဟဲဟးလၢယိၤကီၢ်ဝံၤဘျီ သးက့ၤကဒါက့ၤန့ၣ် သးဆဲးကျိးလိာ်သးဒီးယိၤမုၣ်တဂၤအံၤဒံး, တဲသကိးတၢ်လၢ အဝဲဒၣ် application တခါ ဒီးတဲဝဲဒၣ်သးထံၣ်လၢယိၤမုၣ်တဂၤအံၤ တၢ်အံးထွဲကွၢ်ထွဲသးမုၢ်မုၢ်နီၢ်နီၢ်တဘျီန့ၣ်ဒီး တခါဒီးက့ၤ တဲဝဲဒၣ်လၢကဲပှၤသးနံၣ်ဘူးလိာ်သး, အခီပညီန့ၣ် ယဆိကမိၣ်လၢကအိၣ်ဝဲဒၣ်ဖဲ 49 နံၣ်ဒီး 50 ကပိာ်ကပၤဖဲန့ၣ်, အဃိသတးန့ၣ် လၢခံဘျီန့ၣ်ဒီး တဲဝဲဒၣ်သးကွၢ်လၢယိၤမုၣ်တဂၤ တၢ်အံးထွဲကွၢ်ထွဲသး မုၢ်မုၢ်နီၢ်နီၢ်ဝံၤဘျီန့ၣ်ဒီး အဝဲဒၣ်အၢၣ်လီၤဆၢတဲာ်အသး လၢတဲဝဲဒၣ်သးကီၣ်ကးဟဲအိၣ်လၢယိၤကီၢ်, ဘၣ်သးဟဲအိၣ်လၢယိၤကီၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲ သ သးဟဲဟးလၢယိၤကီၢ်အဆၢကတီၢ်ခါန့ၣ်နီၤ ခီဖျိလၢ ပကတဲကလဲၣ် သးသးပူၤန့ၣ် ဒိးန့ၢ်ဘၣ်တၢ်မုာ်တၢ်ခုၣ် အဃိသတးန့ၣ်ဒီး သးတီၢ်ပာ်လၢသးကဟဲအိၣ်ဖးထီလီၤညီလၢယိၤကီၢ်ပူၤ တဲဝဲဒၣ်ဒ်န့ၣ်နီၤ. ဒီးတဲဝဲဒၣ်သးမၢဝဲဒၣ်ယိၤမုၣ်တဂၤအံၤန့ၣ် မ့ၢ်ပှၤလၢအကွၢ်ထွဲသးန့ၣ်လီၤ. ဒီးသးတၢ်ဆူးတၢ်ဆါန့ၣ် မၤမၤသးဒ်သိးဒီးတၢ်ကိညၢ်ထီၣ်ဖးဒိၣ်ညါ ယဆိကမိၣ်သးလၢကမ့ၢ်လၢသူၣ်မုာ်သးမုာ်အဃိသတးဒီးန့ၣ်ဒီး အဝဲဒၣ် အဝဲ တုၤမ့ၢ်လၢတၢ်လၢပှၤကညီန့ၣ်ဒ်န့ၣ်လီၤ. နသးမ့ၢ်မုာ် နတၢ်စူၢ်တၢ်နာ်မ့ၢ်အိၣ် နသးမ့ၢ်မုာ်န့ၣ် မၤသးဒ်သိးဒီးတၢ်ခဲလၢာ်ခဲဆ့န့ၣ် ကိညၢ်ထီၣ်က့ၤ အဃိန့ၣ် တဲဝဲဒၣ်ဝံၤဘျီန့ၣ်ဒီး သးမၢဝဲဒၣ်ယိၤမုၣ်တဂၤကွၢ်ထွဲသးန့ၣ် နီၤ သးဆှၢန့ၢ်အီၤစ့ နီၤ 4 ကကွဲၢ် ဒီး 5 ကလီၢ်န့ၣ် လၢကလဲၤပှ့ၤဒၢးတဖျၢၣ်အဂီၢ် ဝံၤဘျီန့ၣ်ဒီး သးပှ့ၤန့ၢ်အီၤဒီးမီတကာ Mercedes Benz တဘ့ၣ် နီၤ 2 ကကွဲၢ်ဒီး 9 ကလီၢ် နီၤ ဝံၤဘျီန့ၣ် သးပှ့ၤန့ၢ်အီၤဒီး Honda HRV တဘ့ၣ် နီၤ 1 ကကွဲၢ်ဒီး 1 ကလီၢ် ဝံၤဘျီန့ၣ် သးမၤစၢၤကဒီးအီၤ တဲဝဲဒၣ်လၢသးကအိးထီၣ် သးဆဲ သးကဆါတၢ်ဘၣ်ဃးဒီး ပကတဲဒ်လဲၣ် ပှၤပိာ်ကျိၣ်ပိာ်စ့အလီၢ်န့ၣ်မ့ၢ်နီၤ ပှၤတ့စ့အတၢ်ပီးတၢ်လီန့ၣ် အခီပညီတ့ပသံးတ့နၢ်ဒံးတ့ထံဖှံၣ်တ့ဖဲသ့ၣ်တဖၣ်လၢစ့န့ၣ် သးလၢာ်ကဒီးစ့ဖဲန့ၣ်န့ၣ် 1 ကကွဲၢ် နီၤ လၢစ့ယိၤ ဝံၤဘျီန့ၣ်ဒီး ဒ်သိးဒီးသးဟဲအိၣ်လၢယိၤကီၢ် ကညီအဂီၢ်န့ၣ်ဒီး အဝဲဒၣ်တဲသကိးလိာ်သးလၢတဲဝဲကမၤဝဲဒၣ်လံာ်ဖျီသးန့ၣ်လီၤ. အဃိသတးဒီးန့ၣ်ဒီး ဖျီသးဝံၤဘျီန့ၣ် သးဟဲအိၣ်လၢယိၤကီၢ် ဒ်သိးဒီးယိၤမုၣ်တဂၤ တၢ်ကအံးထွဲကွၢ်ထွဲသးန့ၣ်လီၤ တဲဝဲဒၣ်. ဘၣ်ဆၣ်သနာ်က့ တဲဝဲဒၣ်ဒ်အံၤ တုၤမ့ၢ်လၢသးဟဲအိၣ်လၢယိၤကီၢ်တဘျီန့ၣ် တိခိၣ်န့ၣ်ဒုး အ့မံၣ်တဂၤအံၤဒံး အတၢ်ကွၢ်ထွဲသးမုၢ်နီၢ်လီၤ. ဘၣ်ဆၣ်သနာ်က့ ယံာ်ထီၣ်ယံာ်ထီၣ်ဘျီန့ၣ် အဝဲဒၣ်အကံၣ်ဖျါထီၣ်လံ အဝဲဟဲကွဲဝဲဒၣ်ပိာ်ခွါတဂၤ လၢသးအိၣ်ဝံၤဘျီန့ၣ်ဒီး တဲပၠးဝဲဒၣ်တၢ်တဂၤအံၤ ကဲဝဲဒၣ်သးကၠီ သးဃုသ့ၣ်ညါက့ၤလၢခံတၢ်ဝဲန့ၣ် တမ့ၢ်အကၠီဘၣ် တဲဝဲဒၣ် မ့ၢ်ပှၤလၢဘၣ်ကၠီအီၤတဂၤ တဲဝဲ ကဲဝဲဒၣ်အဝၤလီၢ်လံၤ ဒီးတဲဝဲဒၣ်အ့မံၣ်ဒီးအဝၤလီၢ်လံၤန့ၣ် အိၣ်ဒီးအတၢ်ကမၣ်လၢဟးလံၣ်အီၣ်လီအီၣ်ပှၤကညီ တဲဝဲဒၣ် နီၢ်ကီၢ်လီၤဝါတဂၤန့ၣ် ဃုသ့ၣ်ညါက့ၤဝဲဒၣ်လၢခံ ဒီးဝံၤဘျီန့ၣ် တဲဝဲဒၣ်အ့မံၣ်တဂၤအံၤန့ၣ် ကွဲတမူကွဲတကိး ဟဲအီၣ်ပၠီၤပှဲၤလၢဒၢးပူၤတလီၢ်လီၢ် တဘျီတဘျီန့ၣ် သူစ့တဘျုးမၢညါ ခဲလၢာ်ခဲဆ့န့ၣ် သးဘၣ်ထုးထီၣ်န့ၢ်အီၤခဲလၢာ်လီၤ. ဝံၤဘျီန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် အ့မံၣ်န့ၣ် တကွၢ်ထွဲသးလၢၤဘၣ် တဲဝဲ တကွၢ်ထွဲသးလၢၤဘၣ်ဝံၤဘျီန့ၣ် ငါဝဲဒၣ်ပှၤသၢဂၤ မၢဟဲကွၢ်ထွဲသးလၢဒၢး တဲဝဲဒၣ်ဒ်သိးဒီး အဝဲဒၣ်နကအိၣ်ဘၣ် AACC အဂီၢ်န့ၣ် သးကွၢ်ထွဲနၤတဂၤန့ၣ်ဒီး တလၢတလီၢ်ဘၣ် တဲဝဲဒၣ် ကဲဒီးသးကျိၣ်သးစ့ခဲလၢာ် အဝဲဒၣ်တၢ်သၢဂၤလၢဟဲကွၢ်ထွဲသးန့ၣ် တမ့ၢ်တၢ်နီတမံၤဘၣ် တဲဝဲဒၣ် အတၢ်ဟဲန့ၣ် ဒ်သိးဒီးတၢ်ဟဲကွၢ်ဆူၣ်ကွၢ်စူၣ်သးလိၤလိၤမ့ၢ်လီၤ. သးမၤမတၤဒ်လဲၣ် သးအိၣ်ကလဲၣ် သးအီၣ်ကလဲၣ် တၢ်ဒိန့ၢ်တၢ်ဂီၤမူ တၢ်ဒိန့ၢ်တၢ်ဂီၤဆှၢဒုးသ့ၣ်ညါဝဲဒၣ်အ့မံၣ်တဂၤအံၤန့ၣ် ဒီယုၢ်ဒီကပျၢၤန့ၣ်လီၤ တဲဝဲဒၣ်. ဝံၤဘျီန့ၣ် သးဒိးန့ၢ်ဘၣ် တၢ်နၢဘၣ်သးကယီကယီလၢအ့မံၣ်တဂၤအဂ့ၢ်အကျိၤန့ၣ် ပှၤတဲသးလၢအ့မံၣ်န့ၣ် မ့ၢ်ပှၤလၢဟးလံၣ်အီၣ်လီဆၣ်အီၤ ဝံၤဘျီန့ၣ်ဒီး သးဂုာ်ကျဲးစၢးဟးဃုသ့ၣ်ညါက့ၤကယီကယီ တၢ်ခဲလၢာ်ခဲဆ့န့ၣ် ဖျါထီၣ်က့ၤဝဲဒၣ် တခါဝံၤတခါ တခါဝံၤတခါ ဒီးတၢ်ဆၢကတီၢ်ဘၣ်လၢသးကဘၣ်လဲၤဖှဲးသးသးလံ သးလိၣ်ဘၣ်ဝဲဒၣ်စ့ လၢစ့ယိၤန့ၣ် 8 ကလီၢ် အဃိသတးဒီးသး စ့ဒုးလီၤစှၤထီၣ်လံ သးမၢဝဲဒၣ်အ့မံၣ်န့ၣ် ဆါကွံာ်ကါတဘ့ၣ် ဆါကွံာ်ကါတဘ့ၣ် ဘၣ်ဆၣ်သနာ်က့ဒီး အဝဲအ့မံၣ်န့ၣ် တၢ်မၤယံာ်မၤနီၢ်အသး တဲဝဲဒၣ်မ့ၢ်ဆါကါန့ၣ်ဒီး သးကဃ့နီၤ တၢ်နီၢ် 2 ကလီၢ်မ့ၢ်ကန့ၢ်စ့ဧါဒ်န့ၣ်မ့ၢ်နီၤ မ့ၢ်ဘျီန့ၣ် သးဝဲဃီဒီး သးကွၢ်တၢ်တခါဒုးတၢ်တဘၣ်လၢၤဘၣ် တဘၣ်လၢၤဘၣ် ဘၣ်မတၤဒ်လဲၣ် ကါဒီးသးပှ့ၤန့ၢ်နၤ ဟံးဒီးသးပှ့ၤန့ၢ်နၤ အဃိသတးဒီးန့ၣ် နကဟံးဒီးသးစ့လၢဆါကါန့ၣ်ဒီး 2 ကလီၢ်ဒီးဒုး တမ့ၢ်တၢ်လၢၤဘၣ် အဃိသတးန့ၣ် တၢ်ကီတၢ်ခဲန့ၣ် ဟဲကဲထီၣ်အသးရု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 လီၤ. ဖဲသးအိၣ်ဒီးယိၤမုၣ်တဂၤဝံၤဘျီန့ၣ် ဒီးလၢခံန့ၣ် တဲဝဲဒၣ်သးသ့ၣ်ညါက့ၤဝဲဒၣ် တၢ်ဂ့ၢ်မိၢ်လံၤမိၢ်ပှၢ်တခါ တဲဝဲဒၣ်လၢသးဆှၢန့ၢ်အီၤစ့ 4 ကကွဲၢ်ဒီး 5 ကလီၢ်လၢကလဲၤပှ့ၤဟံၣ်အဂီၢ်န့ၣ် မ့ၢ်တၢ်ဂ့ၤဧါ တဲဝဲဒၣ်လီၢ်ခဝဲပှၤတဟံးန့ၢ်စ့တခါန့ၣ် လဲၤပှ့ၤဟံၣ်ဒီး အိၣ်ဒၣ်တၢ်လဲၤ down ဝဲဒၣ်တၢ်လီၤ. လဲၤဟ့ၣ်လီၤဆိပာ်စၢၤဝဲဒၣ်ထဲ 2 ကလီၢ် 5 ကလးလီၤ တဲဝဲဒၣ်. တၢ်လၢ 2500 အံၤန့ၣ် တၢ်တမ့ၢ်လၢလဲၤပှ့ၤဟံၣ်ဘၣ် အိၣ်ဒီးတၢ်လၢလဲၤပာ်လီၤစ့ ဒ်သိးဒီးနက down န့ၢ်ဒၢးတဖျၢၣ်အဂီၢ်တၢ်လီၤ. ဝံၤဘျီန့ၣ် တဲဝဲဒၣ် အဆဲလၢကအိးထီၣ်ဝဲဒၣ် လၢကဆါဝဲဒၣ် စ့အတၢ်ပီးတၢ်လီပသံးထံဖှံၣ်သ့ၣ်တဖၣ်န့ၣ် အတအိးထီၣ်ဆဲးက့ဘၣ် တဲဝဲဒၣ်. အဃိသတးဒီးန့ၣ်ဒီး လၢခံဘျီန့ၣ်ဒီး တၢ်ဟးဟးတၢ်ပလီၢ်မၢလိာ် ဒီးသးဃုသ့ၣ်ညါက့ၤဝဲဒၣ် အ့မံၣ်န့ၣ် လဲဝဲဒၣ်အမံၤယဲၢ်ဘျီလံ တဲဝဲဒၣ်. တၢ်လၢပှၤယိယိန့ၣ် ဒ်ဆိကမိၣ်ကလဲမံၤတဘျီဒီးခံဘျီလီၤ. အဝဲဒၣ်န့ၣ် လဲတပျုာ်ထုးဝဲဒၣ်ယဲၢ်ဘျီလံ. အဃိသတးန့ၣ် တဲဝဲဒၣ်သးဝးနုာ် သးလဲၤဝဲဒၣ်လၢပၢၤကီၢ်အိၣ်န့ၣ် လၢဝ့ၢ်ကံၢ်မဲပူၤ သးလဲၤတၢၢ်ဝဲဒၣ်လၢပၢၤကီၢ် ဒီးသးငါဝဲဒၣ် အပီၢ်ရီသ့ၣ်တဖၣ်ဒ်သိးဒီးကလူၤမၤစၢၤသးန့ၣ်လီၤ. သးလိၣ်ဘၣ်က့ၤသးစ့ တဲဝဲဒၣ်, မ့ၢ်တန့ၢ်ခဲလၢာ်ဘၣ် ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်န့ၢ်ဘၣ်က့ၤတနီၤန့ၣ် ဃးဃ့ညါလံ. အဃိသတးဒီးန့ၣ် တဲဝဲဒၣ်သးဘၣ်သးဖီၣ်ထၢနုာ်ယိၤမုၣ်တဂၤန့ၣ် လၢဆိပူၤဒိၣ်မး. ဘၣ်ဆၣ်သနာ်က့ တဲဝဲဒၣ်ကျိၣ်စ့လၢသးလၢာ်ကွံာ်သ့ၣ်တဖၣ်န့ၣ် အကကွဲၢ် 10 ဃၣ်ဃၣ်န့ၣ် သးမ့ၢ်န့ၢ်ဘၣ်က့ၤတနီၤ, သးမ့ၢ်န့ၢ်ဘၣ်က့ၤတနီၤန့ၣ် သးတတၢၢ်အီၤလၢရူလၢတ့နီတမံၤဘၣ်. အဃိသတးဒီးန့ၣ် တဲသကိးတၢ်မ့ၢ်နၢ်ပၢၢ်န့ၣ်ဘၣ်လံ. ဒီးတဲထွဲကဒီးဝဲဒၣ်အခံ တဲဝဲဒၣ်လၢ မတၤတဂၤလၢ်လၢ်မ့ၢ်ဂ့ၤ မ့ၢ်သ့ၣ်ညါဘၣ်ဖုးယိၤမုၣ်တဂၤအံၤ အိၣ်တၢ်အလီၢ်, အိၣ်တၢ်ဆိးတၢ်အလီၢ် တုၤလၢပၢၤကီၢ်လဲၤဖီၣ်ချုးဘျီန့ၣ် တဲဝဲ သးအိၣ်ဒီးခိၣ်ဖးလၢသးကဟ့ၣ်အီၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကီၤလၤဝါ အဝဲအီစထြ့လယါတဂၤ, မ့ၢ်ပှၤလၢအလီၤသးကညီၤဒိၣ်မး, လီၤဘျ့လၢခံကိၢ်တကပၤလံန့ၣ် ယိၤမုၣ်လံၣ်အီၣ်ဘျ့ကဒီး, တၢ်အိၣ်မူမ့ၢ်တုၤလၢဘျ့ဘျ့ဘျ့ယဲန့ၣ်ဘျီန့ၣ် တအဲၣ်လိာ်ညါဘၣ်. အဃိသတးဒီးန့ၣ်ဒီး လီၤသးကညီၤဒိၣ်မး မ့ၢ်တဲလိၤလိၤ, ဒ်ဆိကမိၣ်သးတမ့ၢ်ထဲအဝဲတဂၤဘၣ်, တၢ်ဂ့ၢ်တၢ်ကျိၤဝဲအံၤန့ၣ် အိၣ်အါမး, လၢယိၤမုၣ်လံၣ်အီၣ်ကီၤလၤဝါန့ၣ် ရးမး အဃိသတးဒီးန့ၣ် နတလိၣ်ဆိကမိၣ်ဘၣ် လၢပှၤကအဲၣ်နၤ လီၤစိၤလီၤဃၣ်လၢနလီၤဘျ့နလီၤ နဃ့တသ့ဟးတသ့ဘၣ် ကကန့ၣ်န့ၣ် မုၢ်လၢ်တဂ့ၤ, ပှၤကအဲၣ်နၤလီၤတံၢ်လီၤဆဲးန့ၣ် အိၣ်ဒၣ်တၢ်ပှၤကွၢ်နစ့တၢ်လီၤ, နစ့လီၤဘူနစ့လီၤစှၤဘျီန့ၣ် န့ၣ်လီၤ, ပှၤပဲတ့ၢ်ကွံာ်နၤလီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်အီစထြ့လယါခွါတဂၤ အဂ့ၢ်အကျိၤလၢ ယိၤမုၣ်လံၣ်အီၣ်အီၤန့ၣ်လီၤ. ဒုးသ့ၣ်ညါ တမူတကိးသ့ၣ်တဖၣ် လၢမုၢ်တဂီၤညါအံၤထဲအံၤလီၤ. တၢ်ဘျုးလီၤ.